ကဲ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ တၢ်လီၢ်ကိးပူၤဒဲးနီၤ လၢအသီတဘျီကဒီး တၢ်ကစီၣ်အသီတဘိလၢလါယူၤ 6 သီ 2025 ဟါညါအံၤလၢယအိၣ် ပကတဲလိာ်သးတၢ်ကစီၣ်တဘိအံၤန့ၣ် ယကတဲဝဲတၢ်ဂ့ၢ်ခိၣ်တီသၢထံၣ်လၢဘၣ်ဃးဝဲဒၣ် အံၣ်စရ့လးအကီၢ်ခိၣ် Netanyahu တဲဖျါဘၣ်ဃးဝဲဒၣ်လၢအဝဲသူဝဲဒၣ်ပှၤတဖုနီၤ, သူဝဲဒၣ် gangster တဖုလၢလဲၤဒုးစၢၤအီၤဒၣ်လၢ Gaza အပူၤ, တၢ်ဟဲပတနၢ်ဟူနီတဘျီဘၣ်, ပတဆိကမိၣ်စ့ၢ်ကီးဘၣ်, ဘၣ်ဆၣ်န့ၣ်လၢတၢ်တပာ်သးဝဲန့ၣ် အဝဲဟဲပၢၢ်ထီၣ်လၢ Netanyahu အံၣ်စရ့လးကီၢ်ခိၣ် admit ဝဲဒၣ်လၢအနီၢ်ကစၢ်န့ၣ်လီၤ. ခံထံၣ်တထံၣ်ဘၣ်ဃးဝဲဒၣ်ဒီး အမဲရကၤ ban ဝဲဒၣ် ICC အစံၣ်ညီၣ်ကွီၢ်လွံၢ်ဂၤ, သၢထံၣ်တထံၣ်ဘၣ်ဃးဝဲဒၣ်လၢတရူးဒီး အမဲရကၤ ကီၢ်ခိၣ်ခံဂၤ စံးဆံၣ်ဖံးဒီး Donald Trump ကတိၤသကိးတၢ် အဂ့ၢ်တစဲးတမှဲၤန့ၣ်လီၤ. ဒီးဖဲအံၤ သမူသကိးသ့ၣ် နကထံၣ်ဝဲဒၣ်လၢ Netanyahu န့ၣ် admit ဝဲဒၣ်လၢအနီၢ်ကစၢ်လၢ သးဝဲဒၣ်န့ၣ် သးသူဝဲဒၣ် ပှၤတဖု criminal group နီၤ, criminal group န့ၣ် တမ့ၢ်ပှၤအဂ့ၤဘၣ်, ဘၣ်ဆၣ်န့ၣ်တမ့ၢ်ဝဲဒၣ်အံၣ်စရ့လးဘၣ်, ပှၤ Palestine ပှၤ Gaza လၢ အအိၣ်ဒီးတၢ်ကမၣ် gangster တရၢန့ၣ်နီၤ, လၢအဝဲဒုးစၢၤဒၣ်လၢ အကဲဝဲဒၣ် reveal of Hamas in Gaza မ့ၢ်နီၤ, အတၢ်လဲၤဒုးစၢၤဒၣ်လၢ Gaza ပူၤန့ၣ်လီၤ. အဃိသတးန့ၣ်ဒီး စံးဒၣ်န့ၣ်ဒီး အံၣ်စရ့လးန့ၣ် using ဝဲဒၣ် armed gangs နီၤ, သူဝဲဒၣ်သုးတဖုလၢအမ့ၢ်ဝဲဒၣ် gang အိၣ်ဝဲဒၣ် which aid groups have accused of stealing aid from the truck ဒီးဒ်သိးလၢ ပှၤမၤစၢၤတၢ် aid group ပှၤလဲၤမၤစၢၤတၢ်လၢ Gaza အပူၤ, ဒီးတဲဝဲဒၣ်ပှၤတဖုအံၤလီၤ တဲဝဲဒၣ် ဟဲအီၣ်ဟုၣ်တၢ်လၢ truck ပူၤ ဘၣ်ဃးတၢ်မၤစၢၤတၢ်အီၣ်သ့ၣ်လဲၤဝဲနုာ်လီၤန့ၣ်မ့ၢ်နီၤ, ပှၤတဖုအံၤန့ၣ် တဲဝဲဒၣ် gang armed တဒူၣ်လၢအီၣ်ဟုၣ်တၢ်န့ၣ်မ့ၢ်နီၤ, ပထံၣ်ဝဲဒၣ် ပှၤကမျၢၢ်ဖိန့ၣ် အီၣ်ဟုၣ်တၢ်ဘၣ် ဒီးတခးတၢ်ဘၣ်, ပှၤတရၢအံၤအီၣ်ဟုၣ်တၢ်ဘၣ် ခးတၢ်ဘၣ်မ့ၢ်နီၤ, ဒီးဖဲဖဲယကဒုးနဲၣ်ဝဲဒၣ်တၢ်ဂီၤမူတစဲးဖိနီၤ, ဘၣ်ဃးဝဲဒၣ်လၢ Netanyahu တဲစ့ၢ်ကီးဝဲဒၣ်လၢ အနီၢ်ကစၢ် ကဲ ဖဲအံၤန့ၣ် နကထံၣ်ဝဲဒၣ်လၢ တဘျီတဲဒၣ်ယခိၣ်နူာ်တမၤ, ကဲ ဒ်သိးပတဲန့ၣ်မ့ၢ်နီၤ, တဲဝဲဒၣ်ကအံၤ ခဲခဲအံၤန့ၣ် Netanyahu admit ဝဲဒၣ်လံနီၤ, ဒ်သိးပတဲန့ၣ် ပှၤတဖုန့ၣ် အိၣ်ဝဲဒၣ်အနီၣ်ဂံၢ်တကယၤဃၣ်ဃၣ် အနီၣ်ဂံၢ်တကယၤဃၣ်ဃၣ် ဒီးအတတဲဝဲဒၣ်လီၤတံၢ်လီၤဆဲးဘၣ် လၢမ့ၢ်အစးထီၣ်သူဝဲဒၣ်လၢ ဖဲလဲၤနံၣ်အခါဖဲလဲၣ် အ detail သ့ၣ်တဖၣ်တတဲဘၣ်. ဘၣ်ဆၣ်သနာ်က့န့ၣ်ဒီး တၢ်ကစီၣ်တဲဝဲဒၣ်က့ အလီၤတံၢ်လံလၢ Netanyahu န့ၣ် မၤတၢ်တခါအံၤန့ၣ် ပှၤတသ့ၣ်ညါထွဲဘၣ်. စံးဒၣ်န့ၣ်ဒီးလၢအံၣ်စရ့လးအကီၢ်န့ၣ် အိၣ်ဝဲဒၣ်ဒီး party လၢအလီၤဆီလီၤအသး opposition party မ့ၢ်ဂ့ၤနီၤ, ပှၤကွၢ်ဂုာ်ကွၢ်စူၣ် ပှၤမၤထံရူၢ်ကီၢ်သဲးလၢကွၢ်ဂုာ်ကွၢ်စူၣ်ဝဲဒၣ် Netanyahu အတၢ်ဖံးတၢ်မၤန့ၣ် အသးလီၤပလိာ်အိၣ် အသးတလီၤပလိာ်အိၣ် ဒီးတဲဝဲဒၣ်လၢ opposition party န့ၣ် တသ့ၣ်ညါထွဲတၢ်ဂ့ၢ်တခါဘၣ်. တခံသ့လၢ Netanyahu ဟဲတဲလီၤဝဲဒီးတၢ်ကစီၣ်ပာ်ဖျါဝဲဒၣ်ဒ်အံၤ ဖုးဝဲအသး ထံၣ်ဃုာ်ဝဲဧါ တထံၣ်ဃုာ်ဝဲဘၣ်နီၤ. ဘၣ်မနုၤအဃိလဲၣ်, အံၣ်စရ့လးမ့ၢ်သူဝဲဒၣ်ပှၤအၢပှၤသီတဖုအံၤန့ၣ် လဲၤ ခီပညီ Netanyahu အမိၢ်န့ၣ် အဲၣ်ဒိးမၤသံလၢာ်ဝဲဒၣ်ပှၤ Hamas သ့ၣ်တဖၣ်န့ၣ်နီၤ, မၤလၢ မၤကလဲၣ်ကလဲၣ်နာ်က့ တဝံၤနီတဘျီလၢၤဘၣ်. အဃိသတးဒီး အပှၤ ပတဲတ့ၢ်မးလၢအပှၤလၢအအိၣ်တခီဘၣ်န့ၣ် ဟ့ၣ်ကူၣ်အီၤလၢနဘၣ်မၤကဲအံၤ, ကဲ အဝဲသ့ၣ်ကလဲၤဝဲနုာ်လီၤ တၢ်လဲၤဝဲနုာ်လၢ Gaza ပူၤဒီး ရ့လိာ်မုာ်လိာ်သးဒီး ပှၤ Gaza ဖိအိၣ်က့မ့ၢ်နီၤ, ဒီးလၢအတမ့ၢ်ဝဲဒၣ် Hamas ဘၣ်, ဘၣ်မနုၤလဲၣ် Gaza လၢအတစဲးဝဲဒၣ် ပတဲန့ၣ်မးလၢ Palestine လၢတစဲး Palestine ဒ်သိးပဝဲဒၣ်ပှၤကညီန့ၣ် ပှၤကညီတဒဲဒဲတစဲးလိာ်သးဘၣ်အိၣ်က့ကဲန့ၣ်မ့ၢ်မ့ၢ်နီၤ, တဲဝဲဒၣ် Palestine အိၣ်ဒံးလၢအတဘၣ်သူၣ်ဘၣ်သးဝဲဒၣ် အတစဲးဝဲဒၣ် Hamas ဘၣ်, Hamas မၤတၢ်ဒုးန့ၣ် အဲၣ်တၢ်ဒုးဒီးဒုးတၢ်ဒီးအံၣ်စရ့လးခဲခဲအံၤန့ၣ် နကွၢ်အဝ့ၢ်အခိၣ်သ့ၣ်တဖၣ်အံၤန့ၣ်, ဒီးတဲဝဲဒၣ်ကဲအံၤ ပှၤတရၢန့ၣ် ကဲထီၣ်ဝဲတၢ်ခွဲးတၢ်ယာ်လၢအံၣ်စရ့လးအဂီၢ်န့ၣ်နီၤ, အဃိန့ၣ် အံၣ်စရ့လးသူအီၤဝဲဒၣ်ပှၤတရၢအံၤလၢ Hamas လၢ ပှၤ Palestine နီၤ, ပှၤ Gaza လၢတစဲးဝဲဒၣ် Hamas သ့ၣ်တဖၣ်န့ၣ် ဒ်သိးလၢဘူၣ်ဝဲဒၣ်ပိၢ်စၢ်န့ၣ်မ့ၢ်နီၤ, ဒီး နမ့ၢ်မၢပှၤဒုးစၢၤနၤဒၣ် ပှၤခးစၢၤနၤဒၣ် ခီပညီမ့ၢ်ထံၣ်ဝဲဒၣ် Hamas အိၣ်ဖဲလဲၣ်န့ၣ် ခးစၢၤ, မ့ၢ်ထံၣ်လၢခးသံ အဃိန့ၣ်လၢဒိၣ်န့ၣ် ခးခးတဘျီတခီၣ် ခးတမ့ၢ်ထဲ Hamas လၢၤဘၣ် ခးဘၣ်ဃုာ်ဒီး အကစၢ်ပှၤကလုာ်က့ အပတဲ innocent people ကမျၢၢ်ဖိယိယိအိၣ်က့မ့ၢ်နီၤ, ဖဲလၢတၢ်လဲၤဟံးတၢ်အီၣ်ဂ့ၤ တၢ်မနုၤတၢ်မတၤဂ့ၤ တဲဝဲဒၣ်ကန့ၣ်မ့ၢ် တၢ်လၢ gangster ယါဘၣ် gangster လီၤ နလဲၤသူအီၤပှၤကမၤ gangster တၢ်မၤလီၤ. သနာ်က့ဒီးလၢအဝဲမၤစၢၤခးစၢၤဝဲဒၣ်အံၣ်စရ့လးအတၢ်ဒ်အံၤအဖီခိၣ်န့ၣ်ဒီး နဆိကမိၣ်အကစၢ်ကျိၤအိၣ်ဧါတအိၣ်ဘၣ်နီၤ, တၢ်စုတၢ်ကဝဲၤသ့ၣ်တဖၣ်န့ၣ် အံၣ်စရ့လးကဘၣ်ဟ့ၣ်လီၤလီၤ တၢ်လိၣ်တၢ်လဲၤ support မ့ၢ်နီၤ sponsor တၢ်လၢအလိၣ်လၢကဘၣ်မၤဝဲဒၣ်သ့ၣ်တဖၣ်န့ၣ်န့ၣ် အံၣ်စရ့လးကဘၣ်မၤစၢၤလီၤ. အဃိသတးန့ၣ် တုၤလၢတၢ်ဂ့ၢ်ဟဲဖျိးထီၣ်ဝဲဒၣ်ကဲဘျီဒ်န့ၣ်နီၤ ပတဲတၢ်ဘၣ်လၢအံၣ်စရ့လး opposition party တတူၢ်လိာ်ဒီးတထံၣ်ဃုာ်ဝဲဒၣ် Netanyahu တၢ်မၤလၢတတဲသကိးဒီးအဝဲသ့ၣ်ဘၣ် တဒုးသ့ၣ်ညါအဝဲသ့ၣ်ဘၣ် တခံသီ တၢ်သီၣ်တုၤ လဲၤဃ့ဃ့ခးဃ့ဃ့လံ မ့ၢ်ခးဆံးဆံးမးတသ့ၣ်ညါဘၣ် ဘျီဖျါထီၣ်ဝဲဒၣ်လံန့ၣ်လီၤ. ဒီးလၢဒ်အံၤဖီခိၣ်န့ၣ် တဲဝဲဒၣ်ဒ်အံၤနီၤ, အံၣ်စရ့လးမ့ၢ်မၤဝဲဒၣ်တၢ်ဖံးတၢ်မၤဒ်အံၤန့ၣ် တဘၣ်ဘၣ် Let's say အံၣ်စရ့လးဒီးလၢအကျိၤအကျဲလၢကဘၣ်သူဝဲ strategy သူဝဲဒၣ်ကျိၤကျဲသ့ၣ်တဖၣ်န့ၣ်ဒီး ကစၢ်ဒုးက့ မ့ၢ်ဧါ ပှၤမၤစၢၤမ့ၢ်အိၣ်ဒ်သိးလၢထံကီၢ်တနီၤနီၤမၤသုးဒိးလဲအဖိစၢ်န့ၣ်မ့ၢ်အိၣ်နီၤ, ဒီးသုးဒိးလဲဒ်သိးနကွၢ်အဝဲဒၣ် Russia န့ၣ်မ့ၢ်ဒီးဒုးလိာ်သးဒီး Ukraine န့ၣ် အဝဲဒၣ်ဘၣ်ဂၤဂၤ အဝဲဒၣ် Russia က့ၤဒုး Russia အိၣ်က့ Russia လၢအသးတလီၤဝဲဒၣ် Russia ဘၣ် အအဲၣ်ဘၣ်ဝဲဒၣ် Ukraine တရၢန့ၣ် ကွၢ်ဝဲဒၣ် Russia Putin တမုာ်ဘၣ်ဒီးက့ၤဒုးခိၣ်က့ၤဝဲဒၣ် Putin အိၣ်က့ အဖိစၢ်က့န့ၣ်မ့ၢ်မ့ၢ်နီၤ ဒီးတဲဝဲဒၣ်ကအံၤလၢအဝဲသ့ၣ်တဖၣ်န့ၣ် တထံၣ်ဃုာ်ဝဲဒၣ်လၢ Netanyahu တၢ်ဖံးတၢ်မၤ ဘၣ်မနုၤဃိလဲၣ် စုကဝဲၤသ့ၣ်တဖၣ်န့ၣ် ကလဲၤတုၤဝဲဒၣ်လၢ gangster သ့ၣ်တဖၣ်န့ၣ်စုပူၤ ပှၤသ့ၣ်တဖၣ်န့ၣ်စုပူၤမ့ၢ်ဧါ, အဃိန့ၣ်န့ၣ် ဟီၣ်ခိၣ်ချၢဒီဖျၢၣ်ကကွၢ်ကၠူၣ်နၤကတဲနၤလီၤမ့ၢ်ဧါ, စုကဝဲၤလၢအံၣ်စရ့လးစုကဝဲၤသ့ၣ်တဖၣ်န့ၣ် ကလဲၤတုၤဝဲဒၣ်လၢ ပှၤသ့ၣ်တဖၣ်န့ၣ်စုပူၤတကးဘၣ်ခဲကလီၤပျးဝဲဒၣ်လၢအဝဲ Hamas အစုပူၤမ့ၢ်နီၤ, ဒီးအံၣ်စရ့လးတ့တၢ်မနုၤတ့တၢ်မတၤ အတၢ်ကံၣ်ကရိယာ် မနုၤမတၤသ့ၣ်တဖၣ်န့ၣ်ဒီး အခိးခးသ့ၣ်မနုၤကလဲၤတုၤဝဲဒၣ်လၢဒုၣ်ဒါအစုပူၤမ့ၢ် ဘၣ်ပျံၤစ့ၢ်ကီးဝဲဒၣ်မ့ၢ်နီၤ, အဃိသတးန့ၣ်ဒီး တဲဝဲဒၣ်လၢခဲခဲန့ၣ် တၢ်စးထီၣ် လဲၤထီဒါဝဲဒၣ် Netanyahu တၢ်ဖံးတၢ်မၤလၢ တအိၣ်ဒီးတၢ်တဲသကိးပိၢ်သကိးဝဲဒၣ်ဘၣ်န့ၣ်လီၤ. ကိးဘျီကိးဘျီကမၤတၢ်မံၤန့ၣ် အဝဲတဲသကိးဝဲဒၣ်နီၤ party ခံ ဝဲဖုလဲၣ်လၢ opposition party မ့ၢ်ဂ့ၤ မနုၤမတၤသ့ၣ်တဖၣ်န့ၣ်န့ၣ် ကဘၣ်ထံၣ်ဃုာ်ဝဲဒၣ်မး မၤဝဲဒၣ်မ့ၢ်ဘၣ်ဆၣ်န့ၣ် တဘျီညါမၤဃဲးဃဲးလံမး ဟဲဖျါထီၣ်က့ၤလီၢ်ခံ ဒီးအဝံၤလံ ဒီးလၢန့ၣ်ဒုးန့ၣ် ဆဲးထူလဲကူၣ်လံမ့ၢ်နီၤ လၢတၢ်မၤအသး လၢပှၤတဖုအံၤပၣ်ဃုာ်ပၣ်ဂီၢ်အဃိသတးန့ၣ်ဒီး အဝဲ တဘျီလၢ်လၢ်ပမ့ၢ်နၢ်ဟူဝဲဒၣ် ပှၤမ့ၢ်နီၤလီၤတၢ်အီၣ်လံန့ၣ် ခးသံလီၤသးလဲၤလူၢ်တၢ်အီၣ်သ့ၣ်တဖၣ်န့ၣ် အခီၣ်ထံးခါအံၣ်စရ့လးတဲဝဲ ဘၣ်ဃးယၤဘၣ် အံၣ်စရ့လးတဲဝဲမ့ၢ်ယၤဘၣ် မ့ၢ်ပှၤမၤလဲၤမၤက့ၤမ့ၢ်ဒီးအပှၤဒီး အပှၤလၢတမ့ၢ်သးလၢတမ့ၢ်အံၣ်စရ့လးဘၣ် အပှၤလၢအကဲဝဲဒၣ်လဲၤသူဝဲဒၣ်ပှၤ Gaza gangster ရ့န့ၣ်ဒီး ဖျါထီၣ်ဝဲဒၣ်လံန့ၣ်လီၤ. ဒီးဆူမဲာ်ညါကမၤဒီးသးကဲလဲၣ်န့ၣ် ပတသ့ၣ်ညါဘၣ် ဒီးပတဆိကမိၣ်စ့ၢ်ကီးလၢအံၣ်စရ့လးကမၤတၢ် မၤဒ်အံၤဘၣ် မ့ၢ်တဲအီၤဒီးတၢ်မၤကဲအီၤဒီး သ့ၣ်ညါဘၣ်မ့ၢ်နီၤ မ့ၢ်ကဲဒီးမၤဝဲဒၣ်လံ ဒီးဖဲဖဲအံၤ ယကလဲၤတဲဝဲဒၣ်လၢဆူမဲာ်ညါတခါ ပိာ်ထွဲထီၣ်အခံလၢ မ့မ့ၢ်တၢ်ဒုးတၢ်ယၤဒ်န့ၣ်သ့ၣ်ညါလီၤ အဝဲအံၣ်စရ့လးခးတၢ်ကိးမုၢ်နံၤလီၤမ့ၢ်နီၤ ပတတဲလၢအဂ့ၢ်လၢၤဘၣ် ခးကိးမုၢ်နံၤသံကိးမုၢ်နံၤသံတနံၤနံၤလၢအဆံလီၤ. ဒီးခဲအံၤန့ၣ် ကထံၣ်ဝဲဒၣ် အကဲဝဲဒၣ် ICC အစံၣ်ညီၣ်ကွီၢ် လွံၢ်ဂၤမ့ၢ်နီၤ အဝဲ Marco Rubio အဝဲ Foreign Minister နီၤ ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်ခီဒံး ယမ့ၢ်နဲၣ်လၢတၢ်ဂီၤအဖျါရှဲတစဲးဖိ တၢ်ဂီၤမူတခါအမံၤသၣ်တဖျါ အိၣ်တဖျဲၣ် အလံ ပှၤသၢဂၤ ပှၤသၢဂၤဝဲလၢ ပှၤလွံၢ်ဂၤအံၤနီၤ အကဲဝဲဒၣ်စံၣ်ညီၣ်ကွီၢ်လၢ ICC ဒီးပှၤတကျါအံၤ ပှၤထီၣ်ဖးထီညါ မ့ၢ်ဘၣ်တဲန့ၣ်မ့ၢ်နီၤ မၤတၢ်လၢ ICC စံၣ်ညီၣ်ကွီၢ်ပတီၢ်ညါဘျီန့ၣ် အအိၣ်ဒီး အမံၤဒၣ်ဝဲတဂၤစုာ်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 ဖဲမ့ၢ်နီၤ သုကွၢ်နီၤ အပိာ်မုၣ်လဲၤလဲၤအပိာ်ကီၢ်ပၢ်နီတဂၤဘၣ် ဆ့ၣ်မ့ၢ်သး Donald Trump အဲၣ်အပိာ်မုၣ်ဒီးအဝဲ ဟးထီၣ်ဝဲဒၣ်အပိာ်မုၣ်ကၠီ ဒီးပှၤတရၢအံၤန့ၣ်နီၤ မၤတၢ်ဖးယံာ်လံနီၤ မၤတၢ်လၢ ICC အစံၣ်ညီၣ်ကွီၢ်အလီၢ်အလၤန့ၣ်မ့ၢ်နီၤ opposition န့ၣ် လၢ2018 ဒီးဖဲဖဲအံၤတဲဝဲဒၣ်ပှၤတရၢအံၤန့ၣ် ဘၣ်မနုၤဃိလဲၣ်လၢအဝဲအမဲရကၤန့ၣ် ဘၣ် ban ဝဲဒၣ်မ့ၢ်နီၤ မ့ၢ်တဲလၢ ban ဘျီဒုန့ၣ် ပှၤတရၢနုာ်ဝဲဒၣ်လၢအမဲရကၤကီၢ်တန့ၢ်ဘၣ်နီၤ ဒီးဖဲဖဲအံၤန့ၣ် UN Human Rights ဃ့ထီၣ်ဝဲဒၣ်လၢအမဲရကၤမၢထုးဝဲဒၣ် sanction တၢ် ban သ့ၣ်တဖၣ်အံၤမ့ၢ်နီၤ လၢပှၤလွံၢ်ဂၤတဂ့ၤ မ့ၢ်အမဲရကၤကနၣ်နၢ်သ့ၣ်ညါဘၣ် သနာ်က့ဒီးလၢအမဲရကၤဒုး ban ဝဲဒၣ်ပှၤလွံၢ်ဂၤတၢ်ဂ့ၢ်န့ၣ် ပတဲန့ၢ်လိာ်သးကဲကဲဖိ ကွၢ်ဝဲဒၣ်ခဲအံၤနီၤ အမံၤအိၣ်ဒၣ်ဖဲန့ၣ် ကဲယကလဲၤဝဲဒၣ်ဆူတၢ်ဂီၤမူ နီၣ်ဂံၢ်တၢ ဘၣ်ဃးလၢအမဲရကၤတစဲးဝဲဒၣ် ICC ဘၣ် ခီဖျိသးလၢ တၢ်ဂ့ၢ်အိၣ်ဘျုးမဲာ်ညါ တၢမံၤလၢပသ့ၣ်ညါန့ၣ် ICC ထုးထီၣ် အဝဲဒၣ် ICC ထုးထီၣ်လံာ်ဖီၣ်ဝဲဒၣ် ထုးထီၣ်လံာ်တၢ်ဖီၣ်ဝဲဒၣ် Netanyahu မ့ၢ်နီၤ အံၣ်စရ့လးအကီၢ်ခိၣ်ဃုာ်ဒီး အဝဲလၢအလီၢ်လံၤတဂၤ Devon အခိၣ်လၢပကိးဝဲဒၣ် Yoav Gallant တဂၤနာ်က့န့ၣ် တၢ်ထုးထီၣ်လံာ်ဖီၣ်က့ၤ သနာ်က့ဒ်သိးပတဲန့ၣ် အဝဲမ့ၢ်တလဲၤလၢ ICC ထံကီၢ်သ့ၣ်တဖၣ်လၢကဖီၣ်ဘၣ်န့ၣ် ကဖီၣ်တသ့ဘၣ် ပှၤအိၣ်လၢပှၤထုးထီၣ်လံာ်ကန့ၣ်လီၤ. သနာ်က့မ့ၢ်တဲမံၤန့ၣ်မံၤဟးဂီၤယဲၢ်မ့ၢ်နီၤ ဒီးလၢတၢ်ဂ့ၢ်တခါအံၤဖီခိၣ်န့ၣ်ဒီး အဝဲ Donald Trump တစဲးဘၣ် အမဲရကၤတစဲးဘၣ်နီၤ ခံထံၣ်ထံၣ်ဒီးဘၣ်ဃးဝဲဒၣ်လၢတဝီညါအံၤ တဲဝဲဒၣ်လၢ ICC ကွၢ်ကဒါဝဲဒၣ် ICC အတၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ တဘျီတခီၣ်န့ၣ် စံၣ်ညီတၢ်တဘၣ်ဘၣ် ဃုတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢပှဲၤပှဲၤတလၢပှဲၤပှဲၤ တၢ်လၢ ICC ဒီးပှၤမ့ၢ်လဲၤတၢၢ်ဒီးအဝဲသ့ၣ်န့ၣ် ပှၤမ့ၢ်လဲၤတၢၢ်လံနာ်က့ နီၢ်ကီၢ်အကစၢ်အဝဲသ့ၣ်န့ၣ် ကဘၣ်ဃုဝဲဒၣ်တၢ်အုၣ်ကီၤယဲၢ်မ့ၢ်နီၤ ကြၢးစံၣ်ညီထဲလဲၣ် အပတီၢ်ထဲလဲၣ် မနုၤမတၤ သနာ်က့န့ၣ် လၢအမဲရကၤအတၢ်ပာ်သးဒီးအတၢ်ထံၣ်အနံၤန့ၣ် တဲဝဲဒၣ်ကအံၤ အဂၤတမံၤလၢအကဲထီၣ်သးလၢ 2020 န့ၣ် ပှၤလွံၢ်ဂၤအံၤန့ၣ် မုၢ်ကအုစံၣ်ညီၣ်ကွီၢ် ICC လွံၢ်ဂၤန့ၣ်နီၤ အဝဲသ့ၣ်န့ၣ် ပၣ်ဃုာ်ပၣ်ဂီၢ်ဝဲဒၣ်လၢ ပှၤလၢအစံၣ်ညီၣ်ဝဲဒၣ် ဃုဝဲဒၣ်အမဲရကၤသုး တၢ်ကမၣ်လၢ အမဲရကၤသုးလဲၤဒုးတၢ်လၢ Afghanistan လၢ Taliban အစိၤဖဲန့ၣ်န့ၣ် တဲဝဲဒၣ်ကအံၤမ့ၢ်နီၤ အဝဲဒၣ် ဘၣ်တၢ်တၢၢ်ဝဲဒၣ်အမဲရကၤသုးသ့ၣ်တဖၣ်န့ၣ်လၢ ICC လၢပှၤ Afghanistan Taliban သ့ၣ်န့ၣ်မ့ၢ်နီၤ အမဲရကၤသုးလဲၤဒုးတၢ်ဆၢကတီၢ်ဖဲန့ၣ်န့ၣ် တဲဝဲဒၣ် မၤတၢ်မနုၤလဲၣ် မၤတရီတပါ မၤတၢ်ဆူၣ်ဆူၣ်ခီၣ်တခါ ပိာ်မုၣ်ပိာ်မၢၤ မၤတရီတပါပိာ်မုၣ်ပိာ်မၢၤသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ကဲန့ၣ် ယတဲတၢ်ဂ့ၢ်တခါ ယသ့ၣ်နီၣ်လၢဖုၣ်ခီၣ်ကီၢ် မ့မ့ၢ်ဖုၣ်ခီၣ်ကီၢ်နီၤ ဖုၣ်ခီၣ်ကီၢ်နာ်က့န့ၣ် အဝဲတၢ်ဂ့ၢ်ကဲန့ၣ် ပနၢ်ဟူစ့ၢ်ကီး ဘၣ်ဆၣ်န့ၣ် အမဲရကၤအီၤဒ်န့ၣ် ဂ့ၢ်လိာ်ဝဲဒၣ်မ့ၢ်နီၤ ဒ်သိးလၢ အမဲရကၤသုးလဲၤအိၣ်တၢ်လီၢ်သ့ၣ်တဖၣ်န့ၣ် အဝဲ အစုအဘျီအဝဲသ့ၣ်န့ၣ် ဖီၣ်န့ၢ်ဆူၣ်မၤန့ၢ်ဆူၣ်ပိာ်မုၣ်အိၣ်က့ ဒီးတၢ်ပိာ်ခွါဒီးသုးဒီး ဟးအိၣ်နံၣ်လါယံာ်ဒ်သ့ၣ်ညါစ့ၢ်ဘၣ်မ့ၢ်နီၤ ဒီးအဂ့ၤကအိၣ်အအၢအိၣ် ဘၣ်ဆၣ်နာ်က့ အမ့ၢ်သ့ၣ်ညါဝဲဒၣ်န့ၣ် အစံၣ်ညီၣ်ဝဲဒၣ်မ့ၢ်နီၤ မ့ၢ်တသ့ၣ်ညါဘၣ်ကျါဒုဒီး အဝဲကလဲၤသးကဲန့ၣ်လီၤ. ဒီးလၢအဝဲ ဖဲလၢအဝဲအမဲရကၤသုးလဲၤဒုးတၢ်လၢ Afghanistan အစိၤနာ်က့န့ၣ် တၢ်ဒ်အံၤန့ၣ် ကဲထီၣ်သးအိၣ်မ့ၢ်နီၤ ကဲထီၣ်သးအိၣ်န့ၣ် ပနၢ်ဟူဒၣ်ဟီ တမ့ၢ်သးလၢအဝဲအမဲရကၤအီၤဒုတတူၢ်လိာ်ဝဲဘၣ်မ့ၢ်နီၤ အမဲရကၤဒီးကဘၣ်ဒီသဒၢဝဲဒၣ်သုးန့ၣ် ပဒိၣ်ပှၢ်ခိၣ်နၢ်သ့ၣ်တဖၣ်န့ၣ် ကဘၣ်ဒီသဒၢကစၢ်သုးန့ၣ် ဒီးပမ့ၢ်က့ၤကွၢ်က့ၤလၢ ICC အတၢ်ဖံးတၢ်မၤအီၤဒီး ICC အီၤဒီး ပှၤမ့ၢ်စူဝဲဒၣ်ပှၤတဒူၣ်လံန့ၣ် ပှၤမ့ၢ်လဲၤလိာ်ဘၢလိာ်ကွီၢ်ပှၤညီတခါခါဒီး အဝဲသ့ၣ်န့ၣ် ကဘၣ်ဟံးထီၣ်ဖီၣ်ထီၣ်မူဒါ ကဘၣ်ဃုသ့ၣ်ညါဝဲဒၣ်စ့ၢ်ကီး ဒီးမ့ၢ်အိၣ်ဝဲဒၣ်တၢ်အုၣ်ကီၤသးလီၤတံၢ်လီၤဆဲးဒီး ကဘၣ်စံၣ်ညီၣ်ဝဲ ဒီးလၢဘျီဝဲန့ၣ်န့ၣ် တဲဝဲဒၣ်လၢ မုၢ်ကတၢ်လွံၢ်ဂၤန့ၣ်မ့ၢ်နီၤ လၢအမဲရကၤ ဘဲဝဲဒၣ်ပှၤလွံၢ်ဂၤအံၤန့ၣ် တဲဝဲဒၣ် မ့ၢ်ဝဲဒၣ်ပှၤလွံၢ်ဂၤလၢအဆၢတဲာ်ဝဲဒၣ်လၢ မ့ၢ်အဝဲဒၣ် အမဲရကၤသုးန့ၣ် ပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်မၤဆူၣ်မၤစီၤဝဲဒၣ်ပိာ်မုၣ်ပိာ်မၢၤတၢ်ဆူၣ်ဆူၣ်ခီၣ်တကးဖဲလၢတၢ်ဒုးဖဲ Afghanistan ကီၢ်ဆၢကတီၢ်န့ၣ်လီၤ. ဘၣ်ဆၣ်န့ၣ်လီၢ်ခံဒီး အမဲရကၤခိၣ်နၢ်သ့ၣ်တဖၣ်ဒီးဂဲၤလိာ်ဝဲဒၣ်မ့ၢ်နီၤ ဂဲၤလိာ်ဝဲဒၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လီၢ်ခံဟးမၢ်ဝဲဒၣ်ပှၤတဟံးဝဲဒၣ်သုးလၢ အအိၣ်ဝဲဒၣ်လၢတၢ် case သ့ၣ်တဖၣ်အကျါလၢၤဘၣ်မ့ၢ်နီၤ တၢ်လီၤမၢ်ကွံာ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်မ့ၢ်နီၤ တထံၣ်ဝဲဒၣ်လၢအမဲရကၤန့ၣ် ထံၣ်ဝဲဒၣ်လၢ ICC န့ၣ် မ့ၢ်တၢ်မနုၤလဲၣ် မ့ၢ်တၢ်ဒုးကရၢကရိလဲၣ် ဒုးအိၣ်ထီၣ်သးဒီး ဟးစံၣ်ညီၣ်တၢ်တဘၣ်တပိၤနီၤ ဟးဃုတၢ်ကမၣ်လၢပှၤ မနုၤမတၤသ့ၣ်တဖၣ်န့ၣ်တဘၣ်ဘၣ်မ့ၢ်နီၤ. အဃိန့ၣ်ဒီး ပမ့ၢ်က့ၤကွၢ်က့ၤအီၤဒီး ဘၣ်ဃးလၢ human right မ့ၢ်ဂ့ၤ မတၤ humanitarian မနုၤမတၤသ့ၣ်တဖၣ်န့ၣ်နီၤ ပှၤခိၣ်ဖိတၢ်ဒီသဒၢထံကီၢ်တဘ့ၣ်ဘ့ၣ် ပှၤတဖုဖု ပှၤတကလုာ်လုာ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်ဒီး ကဒီသဒၢအဂီၢ်ဒီး ပှၤဒုးအိၣ်ထီၣ်ဝဲဒၣ် အဝဲမနုၤလဲၣ် တၢ်ကရၢကရိမ့ၢ်နီၤ UN သ့ၣ် ဟူးဂဲၤဝဲဒၣ်လၢ UN နာ်က့န့ၣ် အဒ့သရၣ်အိၣ်မ့မ့ၢ်က့နီၤ ဟူးဂဲၤလၢအဂၤလီၢ်သနၢၣ်ဒၣ်ဝဲ အဖီခိၣ်န့ၣ်ဒီး မ့ၢ်တဲအီၤဒီး အမဲရကၤဒီး ဒုးအိၣ်ထီၣ် UN ဒုးအိၣ်ထီၣ် ICC ဒုးအိၣ်ထီၣ်မတၤဒုမတၤဒု အကတၢၢ်တၢၢ်လီၤဒုး ပှၤတရၢအံၤတဂ့ၤနီတဒူၣ်နီတဂၤလၢၤဘၣ်. ဒီးပှၤတရၢအံၤဒုးဒီး ဒ်သိးပတဲန့ၣ်မ့ၢ်နီၤ မ့ၢ်ထံၣ်န့ၢ်ဝဲဒၣ် မ့ၢ်တဲလၢအမဲရကၤဒီး မ့ၢ်သနာ်က့အမဲရကၤသုးနီၤ အမဲရကၤသုးလီၤ. သနာ်က့အမဲရကၤသုးဒၣ်ကယၢၤ မ့မ့ၢ်ဝဲဒၣ် လဲၤမၤတၢ်ဒုးန့ၣ် လဲၤမၤတၢ်ဒုးလံ ဘၣ်ဆၣ်သနာ်က့ မ့မ့ၢ်လၢအမၤကမၣ်ဒီးဝဲဒၣ်ပှၤပိာ်မုၣ်ပိာ်မၢၤ မၤကမၣ်တၢ် မ့ၢ်တဲမၤကမၣ်ဝဲဒၣ် တၢ်သ့ၣ်တဖၣ်န့ၣ်ဟီဒုးန့ၣ် အတဘၣ်လၢၤဘၣ်မ့ၢ်နီၤ နကဲအမဲရကၤမ့ၢ်ဂ့ၤ နကကဲ Africa မ့ၢ်ဂ့ၤ နကကဲမတၤမ့ၢ်ဂ့ၤ အအိၣ်ဝဲဒၣ်လၢ နမ့မ့ၢ်ကဲထီၣ်ဒၣ်လၢနမၤတၢ်ဖံးတၢ်မၤတရၢန့ၣ် အဝဲတၢ်လၢအကမၣ်န့ၣ် နကကဲအမဲရကၤသုးန့ၣ် တၢ်ကဘၣ်စံၣ်ညီၣ်နၤ တၢ်ကဘၣ်ဟံးဝဲဒၣ်န့ၣ်လီၤ. ဒီးမ့ၢ်တဲနၤဟးဂီၤစ့ၢ်ကီးဒီးအမဲရကၤမံၤမ့ၢ် အဃိန့ၣ် အမဲရကၤန့ၣ် တစဲးဝဲဘၣ် ဖးယံၤဖးယီၤလံဒီး ICC တၢ်ဖံးတၢ်မၤသ့ၣ်တဖၣ်န့ၣ် ဒီးလၢယၤအကတၢၢ်ဒ်န့ၣ် အဝဲထုးထီၣ်ကဒီးလံာ်လဲၢ်ဖီၣ်ဝဲဒၣ်ဒီး Netanyahu ဖိန့ၣ် အဝဲတၢ်လီၢ်ကထၢထီၣ်ဖဲန့ၣ် အဃိန့ၣ် ဃုကျဲဃုကပူၤလၢကဘၣ် ဘဲက့ၤဝဲဒၣ် ကဘၣ်ဖဲးက့ၤဝဲဒၣ်ပှၤလၢအမ့ၢ်ပၣ်ဃုာ်ပၣ်ဂီၢ်ဝဲဒၣ်လၢ ထီဒါဝဲဒၣ်အံၣ်စရ့လး ထီဒါဝဲဒၣ်အမဲရကၤတၢ်ဖံးတၢ်မၤတၢ်ဘျုးတၢ်ဖှိၣ် ထီဒါဝဲဒၣ်အမဲရကၤသိၣ်မှံၤသ့ၣ်တဖၣ်န့ၣ် အမဲရကၤကဖဲးက့ၤဝဲခဲလၢာ်ခဲဆ့လီၤမ့ၢ်နီၤ. အန့ၣ်တခါလၢပတဲဘၣ်န့ၣ်လီၤသး ယကလဲၤဆူမဲာ်ညါတခါလၢအံၤ ယကတဲဝဲဒၣ်တစဲးဖိနီၤ ပူၤကွံာ်တသီခံသီသၢသီန့ၣ် သမူသကိးသ့ၣ် နကနၢ်ဟူဝဲဒၣ်လီၤနီၤ လၢအမဲရကၤ ကီၢ်ခိၣ် Donald Trump post ဝဲဒၣ်လၢ social media မ့ၢ်ဂ့ၤ ဒီးလၢတၢ်ကစီၣ်ဟဲလီၤမ့ၢ်ဂ့ၤနီၤ တဲဝဲဒၣ်ဒ်အံၤနီၤ အဝဲအံၤမ့ၢ်တၢ်ဆိကတၢၢ်တဘျီလၢ Xi Jinping ဒီး Donald Trump တဲလီၤသးတၢ်လၢ phone ပူၤန့ၣ်လီၤ. မ့ၢ်တဲလီၤသးလၢ phone ပူၤဒီး တၢ်တချုးလၢအဝဲသ့ၣ်တဲလီၤသးဒံးဘၣ် စးထီၣ်ဝဲဒၣ်လၢအမဲရကၤ ကြေညာလီၤဝဲဒၣ်တၢ်ခိတၢ်သွဲတၢ်ဒုး စံးဘီအံၤတၢ်ဒုးဒီး တရူးန့ၣ် Donald Trump န့ၣ် အိၣ်ခိးဝဲဒၣ် Xi Jinping ကဆဲးအ phone န့ၣ် Xi Jinping တဆဲးအ phone ဘၣ်. ဒီးတၢ်ဘၣ်တီၤဒီး ဒ်သိးပတဲ ဘၣ်ဆၣ်ဘၣ်တီၤလၢအမဲရကၤပှၤလဲၤလီၤဝဲဒၣ်လၢ Geneva နီၤ လၢအဝဲ Switzerland နီၤ အဝ့ၢ်ခိၣ်ဖဲဖဲန့ၣ် ဒီးလံာ်စီဆှံတဲတၢ် မၤလီၤစှၤဝဲဒၣ် tariff 31 ဖဲန့ၣ် ဆၢကတီၢ်ဝံၤဘျီဒ်န့ၣ်ဝံၤ ဒ်သိးပတဲန့ၣ်မ့ၢ်နီၤ အ့ၣ်လိာ်သးဒ်အ့ၣ်လိာ်သးလီၤ တဲအါလိာ်သးလီၤ ဘၣ်ဃးလၢ မ့ၢ် chip မ့ၢ် technology မ့ၢ်ထးဟီတရၢန့ၣ်မ့ၢ်နီၤ rare earth တရၢန့ၣ် ဒီးတမ့ၢ်သးယတဟဲတဲအါဘၣ်တၢ်ကစီၣ်တကျဲ အဝဲ ပတဲန့ၣ်သးလၢအချ့ကဲန့ၣ် ဒီးလၢလီၢ်ခံကတၢၢ် finally အဝဲဖဲမုၢ်လွံၢ်နံၤမဟါကအုနံၤန့ၣ် ပှၤခံဂၤအံၤစဲးအိၣ်ကိးလီၤသး phone ဒီး Donald Trump ဖိးလီၤစ့ၢ်ကီးဝဲဒၣ်လၢ social media ပူၤနီၤ ဒီးတၢ်လၢနဘၣ်ပာ်သူၣ်ပာ်သးဖဲဖဲန့ၣ် highlight အိၣ်ဝဲဒၣ်ကွဲးဝဲဒၣ်ဖဲန့ၣ်အံၤ very good talk နီၤ Donald Trump မ့ၢ်တဲ very good talk န့ၣ် အဝဲ အိၣ်ဒီးကၠိခိၣ်ကၠိလၢ ဘၣ်နာ်လီၤဖဲကြၢးဖဲကြၢးလီၤ. အဝဲပကတဲကလဲၣ် တဲဝဲဒၣ်တံာ်တာ်ဝဲဒၣ် အကတိၤတၢ် half and half, a hour and a half conversation ကတိၤတၢ်န့ၢ်ဝဲဒၣ်တနၣ်ရံၣ်ဒီးတခီမ့ၢ်နီၤ, ဒီး very good talk လီၤ. အဃိန့ၣ် ပမ့ၢ်တဲလၢ very good talk ခါန့ၣ်ဒီး ကနၤလီၤ. ဘၣ်ဆၣ်သနာ်က့ဒီး very good talk အကျါန့ၣ် ဟီဒုဒီး တဲဝဲဒၣ်လၢ very good talk ဘၣ်ဆၣ်သနာ်က့ Trump န့ၣ် တဲဝဲဒၣ်ဒ်အံၤနီၤ, ခဲခဲန့ၣ် ပတဲသကိးတၢ်လံ ပမ့ၢ်တဲလၢ very good talk န့ၣ် good talk လံနီၤ ပတတဲလၢအဂ့ၢ်အါလၢၤဘၣ်. အဖီခိၣ်န့ၣ်ဒီး ခဲခဲအံၤန့ၣ် နကထံၣ်ဝဲဒၣ်ဖဲလီၤ တဲဝဲဒၣ် Donald Trump န့ၣ် တဲဝဲဒၣ်သးကလဲၤဟးဝဲဒၣ်လၢ လဲၤအိၣ်ကိးဝဲဒၣ်တရူးနီၤ, လဲၤအိၣ်ကိးဝဲက visit ဝဲဒၣ် China ကလဲၤထံၣ်လိာ်သးဒီး Xi Jinping လၢ ဖဲန့ၣ် ဒီးကကွဲၢ်မုာ်စ့ၢ်ကီးဝဲဒၣ် Xi Jinping န့ၣ် ဟဲဝဲဒၣ်လၢ White House နီၤ, လၢဟံၣ်ဝါစ့ၢ်ကီးန့ၣ်လီၤ တဲဝဲဒၣ်. တၢ်အံၤမ့ၢ်အနီၢ်ကီၢ်ဧါ, မ့ၢ် တဲဆူၣ်သးဟီဧါ, မ့ၢ်မနုၤလဲၣ်သ့ၣ်ညါဘၣ်နီၤ. ဘၣ်ဆၣ်သနာ်က့ ပမ့ၢ်က့ၤကွၢ်လၢ situation တၢ်အိၣ်သးခဲခဲအံၤဒ်န့ၣ် အကီဒိၣ်မး လၢလီၢ်စဲၤခဲဒ် ဘၣ်သ့ၣ်သ့ၣ်အတလဲၤဝဲဘၣ် လဲၤဝဲတတုၤဘၣ်နီၤ, ဘၣ်သ့ၣ် Xi Jinping တဟဲယံၣ်ဘၣ်. နာ်က့လၢလီၢ်ခံပှၤတရၢအံၤမ့ၢ်တအ့ၣ်လိာ်ဝးလိာ်သးဘၣ် မ့ၢ်တမၤဝဲဒၣ်တၢ်ခိတၢ်သွဲတၢ်ဒုးစံးဝဲလၢကလဲၤသ့, မ့ၢ်အဖိမုၣ်ခဲဒုး very good talk တခါန့ၣ်ဒုး ဘၣ်ပလီၢ်သးစဲးဖိ တညီဒိၣ်ဘၣ်. ဒီးအဝဲ ဘၣ်ဆၣ်သနာ်က့ တဲဝဲဒၣ်လၢခံကပၤလၢာ်န့ၣ် has not been confirmed by either side မ့ၢ် Donald Trump တဲမုာ်ပနၢ်ဒီးပတသ့ၣ်ညါဘၣ်နီၤ, ဘၣ်ဆၣ်သနာ်က့ခံကပၤလၢာ်န့ၣ်တ confirm ဘၣ်, ကလဲၤကၢ်လီၤ အခါဖလီၢ် တၢ်လီၢ်ဖလီၢ်ဒ်န့ၣ် တသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ ပမ့ၢ်က့ၤကွၢ်ဝဲဒၣ်လၢတၢ်အိၣ်ဖျါဖီခိၣ်ဒီး ပှၤသးသူၣ်ဖှံသးညီလီၤက့နီၤ လၢပှၤခံဂၤအံၤဒီး at least န့ၣ် တဲဘၣ်လိာ်သးဒၣ်လၢ phone ပူၤဒံး သနာ်က့တဲ phone တဲတၢ်မနုၤမနုၤ detail သ့ၣ်တဖၣ်ဒီးဒ်န့ၣ် တန့ၢ်ဘၣ်ဝဲဒၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့မ့ၢ်တရူးအီၤဒ်န့ၣ် ပတဲတၢ်လၢတရူးန့ၣ် မူမွဲလီၤ, တရူးန့ၣ် serious လီၤနီၤ, တမ့ၢ်ဂီၤတမံၤဟးတမံၤကဲန့ၣ်ဘၣ်ဒီး အဝဲန့ၣ် take တၢ်ခဲလၢာ်လၢမ့ၢ်ကတိၤတၢ်ဒီးကီၢ်ခိၣ်ကီၢ်နၢ်န့ၣ် ကဘၣ်မ့ၢ်တၢ်လၢ serious တဘၣ်မ့ၢ်တၢ်လၢနံၤတမံၤဟးတမံၤဒ်သိး Donald Trump ဘၣ်. အဃိန့ၣ် အဝဲပလီၢ် အဝဲသ့ၣ်နာ်က့န့ၣ် Xi Jinping နာ်က့န့ၣ် ပလီၢ်သးလီၤ. ဒ်သိးလၢသု အဝဲဒၣ်တဘၣ်တၢ်လံၣ်လၢ Donald Trump အသီတဘျီဘျီ Donald Trump ကမၤခိၣ်ခိၣ်လာ်တဂ့ၤန့ၣ် အဃိန့ၣ် ကလဲၤ White House ဧါ ကလဲၤဘၣ်ဧါန့ၣ် ပဘၣ်အိၣ်ခိးကနၣ်တထံၣ်ဒီး ဘၣ်ဆၣ်န့ၣ် ပမ့ၢ်ကနၣ်လၢ Trump တဲဝဲဒၣ်ဒ်န့ၣ် ကလဲၤမ့ၢ်နီၤ. အဃိန့ၣ်ဒီး မ့ၢ်လဲၤဘၣ်ဒီး မ့ၢ်ဖီၣ်လိာ်စုဒီး မ့ၢ်တၢ်လၢအဂ့ၤလီၤ တၢ်ကမူးကခုၣ်ထီၣ်က့ၤ စံးဘှီယကလဲၤလၢအဂ့ၢ်အကျိၤ တၢ်ကပျီၢ်ထီၣ်က့ၤဖးဒိၣ်ညါ တမူတကိးသ့ၣ်နီၤ. ဘၣ်မနုၤလဲၣ် ပှၤခံဂၤအံၤန့ၣ် super power ထံကီၢ်ခံဘ့ၣ်လၢာ်လီၤ. ကဘၣ်ဖီၣ်လိာ်စု ကဘၣ်မၤသကိးတၢ်မ့ၢ်နီၤ ပြၢဒုပြၢ အတၢ်ပြၢတခါအံၤကၢ်တလၢဘျီဒီး အဝဲခဲအံၤဘၣ်ဒိဝဲဒၣ်လၢစံးမုၢ်စံးဘှီအံၤသိးပတဲမ့ၢ်နီၤ. အဃိန့ၣ် တၢ်လၢအကတၢၢ်ဒီး တၢ်ဘၣ်ကွၢ်ဆၢၣ်မဲာ် တၢ်ပှ့ၤထီၣ်ကလံၤထီၣ်ဒီး က့ၤဘၣ်ဒိဘၣ်ထံးဝဲဒၣ်လၢကမျၢၢ်ဖိလၢအကတၢၢ်လၢဖၣ်ကပူၤန့ၣ်လီၤ. သိးပတဲမ့ၢ်နီၤ. န့ၣ်တခါဒီး very positive conclusion for both country နီၤ. ဘၣ်ဃးလၢ trade တဲအီၤဒုတဲဒ်အံၤ ယကွၢ်မၤမၤတကျါဒၣ်နာ်က့ဒီး ပကဘၣ်ကနၣ်ထွဲခံဒံး at least န့ၣ် စးထီၣ်ကတိၤတၢ်လံနီၤ ကကတိၤဒီးဝဲဆူမဲာ်ညါခံဘျီသၢဘျီ မ့ၢ်ထံၣ်လိာ်သးလၢမဲာ်တကိးမဲာ်တကမ့ၢ်တၢ်လၢအဂ့ၤဒိၣ်ကတၢၢ်န့ၣ်လီၤ. အဝဲလဲၤပတဲဘၣ်သးတစဲးဖိလၢ positive တၢ်စၢဟဲထီၣ်ဝဲဒၣ်လၢအပီလဲၣ်ခနၤန့ၣ် ဟဲထီၣ်ဝဲဒၣ်စဲးလံန့ၣ်လီၤ. ကဲ စံးဘျုးစံးဖှိၣ်ဒီးပှၤကိးဂၤဒဲး ဒိကနၣ်တၢ်ကစီၣ်အကတၢၢ်တဘိအံၤ လၢအဝဲဒၣ် June 6 သီနံၤအံၤ တၢ်ဘျုးဒိၣ်မးလီၤ. Weekend လီၤ ပက enjoy ဝဲဒၣ် weekend ကိးဂၤဒဲးနီၤ လၢအဝဲအိၣ်တၢ်လီၢ်ဖဲလဲၣ်ဖဲလဲၣ် ဒီးပကထံၣ်လိာ်သးလၢ tomorrow တၢ်ကစီၣ်န့ၣ်လီၤ. တၢ်ဘျုး.